ဝဲ နဆၢဒံး ဆၢ ဆၢ ဆၢကဲ, သုစံၣ်ပှဲၤဂၤလီၤ, စံၣ်ပူၤပှဲၤဂၤလီၤ, စံၣ်ပူၤသၢဂၤ, ဝဲပျံၤဖီၣ်န့ၣ်ပျံၤဘိ, သုကျိမး သုကျိသုကွၢ်သုတလၢာ်လံဧါ, ဆ့ၣ်နီၤ ဆ့ၣ်နီၤမုၢ်နီၤ ဆ့ၣ်နီၤကၠီၤကီၢ်မုၢ်နီၤ, အဝဲဖီၣ်ကျဲ BGF လီၤမုၢ်နၤနီၤ အဝဲသ့ၣ်စံၣ်နီၤ, အဝဲသ့ၣ်စံၣ်ကဲကဲ အဝဲပချုးနီၤ ကွၢ်ကီၢ်ဘၣ်ဘၣ်သံလီၤ BGF သုး, ကီၢ်ကဲနီၤ, မတၤဂၤမၢလီၤသုလီၤသုဒၣ်, မၤဆ့ၣ်နီၤ, လီၤတံၢ်လီၤနီၤသုဒၣ်, သု အဝဲဒၣ်မၤမ့ၢ်မုၢ်နီၢ်စဲးဖိ, အဝဲဖီၣ်ကျဲ, အိၣ်မ့ၢ်မုၢ်နီၢ်စဲးသုဒၣ်, သုကဲဝဲညီဖိဒီး သုသးတလီၤဝဲညီစဲးလဲၣ်, သုမၤမ့ၢ်လီၤ, သု, နကျိနဝၣ်နပာ်ပလီၤ, ထံချၢမုၢ်, သုဆိကမိၣ်န့ၣ်လၢသုကမၤနၢၤအီၤဒီး သုပီၢ်ထီၣ်ပယီၤ သုမၤနၢၤသ့အီၤန့ၣ်ဝဲ, ကဲထီၣ် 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 ကဲထီၣ်, ကဲထီၣ်, ပာ်လၢပာ်တၢ်ကစီၣ်ဝံၤခဲက